ဖိလံၤလံၤ ပှၤလၢစူၢ်က့ၤနာ်က့ၤတၢ်တဖၣ် လၢအိၣ်လၢ ထံဒိၣ်ကီၢ်လဲၢ်, အိၣ်လၢကီၢ်ခံဘ့ၣ်ကီၢ်သၢဘ့ၣ်, ကိးဒံကိးဂၤဒဲးအဆိ မ်သုဘၣ်မုာ်ထီဘိတက့ၢ်. အၤမ့ၣ်. အိၣ်သကိးသုလၢ တၢ်ကစီၣ်စ့ၢ်ကီးဖိ ဒ်ဖီလာ်အသိးလီၤ. တၢ်ကစီၣ်တၢ်ဂ့ၢ်ခီန့ၣ် မ့ၢ်ဝဲ မၤလိတၢ်လၢ ဖီဒ့ၣ်ညါ အိၣ်ဖျဲၣ်ဖဲမးသဲ 28, မးသဲ 6, မးသဲ 6:28 ဆၢဖိ ဝံၤ မၤလိတၢ်လၢဖီဒ့ၣ်ညါ လၢကီၢ်လၤဝါကျိာ်ဝဲန့ၣ် Consider the lily အဃိန့ၣ် ယကတဲဖျါထီၣ် ဖီဒ့ၣ်ညါအဂ့ၢ်တစဲး, တၢ်လၢဖီဒ့ၣ်ညါန့ၣ် ဟဲမဲထီၣ်လၢတၢ်လီၢ်တကုလဲၤလဲၤလီၤ. လၢတၢ်လူၤခိၣ် တၢ်လူၤကျါလၢတြီၤခိၣ်တြီၤလၢ်, လၢပှၢ်မုၢ်ကနၢအပူၤ, လၢပျီခိၣ်ပျီပူၤ, လၢထံကျိပူၤ, လၢနိၣ်ပူၤ, လၢကပ့ၢ်ကျါ, လၢခိးဖိခိၣ်, လၢကျဲအသရ့း, ဖဲကမဲထီၣ်ဘၣ်လၢ မဲထီၣ်တကုလဲၤလဲၤလီၤ. ပှၤလီၤတံၢ်အီၤ, ပှၤလဲၤဘ့အီၤ, ပှၤလဲၤဒ့အီၤ, အဝဲတသံဘၣ်, အခါဘၣ် ဖဲဒ့ၣ်ညါလါန့ၣ် ဟဲမဲထီၣ်ဝဲဒၣ် ပကထံၣ်န့ၢ်အီၤဖဲန့ၣ်လီၤ. ဒီးဟဲမဲထီၣ်တကးဘၣ် ဟဲဖီထီၣ်ဝဲဒၣ်, အဖီန့ၣ် နမုၢ်နဆါဂ့ၤမး, ဖီဒ့ၣ်ညါန့ၣ်အိၣ်ဝဲဒၣ် တဘျုးကလုာ်ညါ, တဲဖျါထီၣ်တနီၤ, ဖီဒ့ၣ်ညါဖးဒိၣ်တမျိုး, ဖီဒ့ၣ်ညါဂီၢ်မးန့ၣ်အိၣ်တမျိုး, ဖီဒ့ၣ်ညါဆ့ဂီၤဘိန့ၣ် အထူၣ် အဖီပြံပြံဘိန့ၣ်အိၣ်တမျိုး, သၢမျိုး, အဝဲမ့ၢ်ဖီဒ့ၣ်ညါ, အဝဲအကလုာ်အမျိုး ရှါရှါန့ၣ် တဲဖျါထီၣ်တဲန့ၣ်, ဝံၤဒီးတၢ်လၢဖီဒ့ၣ်ညါန့ၣ် အခါမ့ၢ်ဘၣ်န့ၣ် မဲထီၣ်လီၤ, အခါမ့ၢ်ဘၣ်န့ၣ် ဖီထီၣ်လီၤ. အဃိန့ၣ် မ့ၢ်ဖီတကလုာ်လၢ အိၣ်ဒီးတၢ်ဃံတၢ်လၤ, ဖီဒ့ၣ်ညါန့ၣ် အိၣ်ဝဲဒီး အိၣ်တၢ်အိၣ်ကၢအိၣ်ခိး, တၢ်အိၣ်တပူၤလၢ်လၢ်န့ၣ် အိၣ်ဝဲ တသံဘၣ် မူထီဘိလီၤ. အဃိန့ၣ် ခဲအံၤ တဲကဒီးဂၤတခါဃီန့ၣ် ဖီဒ့ၣ်ညါန့ၣ် တနီၤအိၣ်လၢထံကျိပူၤ, ထံလၢဘၢ, ထံယွၤ, အဝဲသ့ၣ်တသံဘၣ်, ထီဖီလၢထံကျါန့ၣ်လီၤ. ဖီထီၣ်လၢထံကျါ လၢထံဖိကျိပူၤန့ၣ် အဝဲန့ၣ်တကလုာ်, ဝံၤဒီးအဂၤတကလုာ်ဝဲန့ၣ် အိၣ်လၢ တၢ်ခိၣ်တၢ်ဃၢၤ လၢကျဲခိၣ်ကျဲကပၤ, ပှၤလီၤတံၢ်ဧါ ပှၤလီၤပျံၤဧါ, တသံဘၣ်, အခါဘၣ် ဟဲမဲထီၣ်လီၤ အခါဘၣ် ဖီထီၣ်ဖးထီၣ်လီၤ. အဂၤတမံၤန့ၣ် ဖီဒ့ၣ်ညါန့ၣ် မ့ၢ်ဖီတကလုာ်လၢ ပှၤအဲၣ်အီၤဒိၣ်မးလီၤ. ပှၤမုၣ်ကနီၤဖိဒၣ်န့ၣ် မ့ၢ်ထံၣ်ဖီဒ့ၣ်ညါန့ၣ် ကးန့ၢ်ဝဲ ဒဲးန့ၢ်ဝဲ, ဆီၣ်ထီၣ်ဝဲလၢအခိၣ်လိၤ, ဆီၣ်ထီၣ်လၢအခိၣ်မီၤခိၣ်ကူာ်လိၤ, ဟးက့ၤဆီၣ်ဝဲလၢဟံၣ်, ဟးက့ၤဆီၣ်ထီၣ်ဝဲလၢဖီကိာ်ပူၤ, တၢ်ဃံတၢ်လၤ, အဃိန့ၣ် အဂၤတခါဃီန့ၣ် ပကတဲလၢ ဖီဒ့ၣ်ညါန့ၣ် မ့ၢ်ဖီတကလုာ်လၢ အိၣ်ဒီးအတၢ်ထုးန့ၢ်ပှၤသး တၢ်ဃံတၢ်လၤ, အိၣ်ဒီးအတၢ်တူၢ်ဆါခီၣ်ဆါသး, ဖိသ့ၣ်လၢ ယတဲထဲန့ၣ် သုနၢ်ပၢၢ်လီၤ, ဖီဒ့ၣ်ညါန့ၣ်အဂ့ၢ်န့ၣ် အဃိဒီးတၢ်လၢ ကြၢးပာ်သူၣ်ပာ်သးန့ၣ် မုၢ်ဆါတနံၤအံၤ ပဘၣ်အိၣ်လၢအဆၢကတီၢ် ကီခဲ လၢဟီၣ်ခိၣ်ဒီဘ့ၣ် အထံယွၤလီၤ. Globalization လၢတၢ်ချံခါဆၢကတီၢ် အထံယွၤလီၤ. Civilization ဆူၣ်မးလီၤ. အဃိန့ၣ် ပဘၣ်အိၣ်ဒ်သိးဖီဒ့ၣ်ညါလီၤ. ဖဲတၢ်မၤဂၤတမံၤဂၤတမံၤဂၤန့ၣ် ဖီဒ့ၣ်ညါဒီးဖီဒ့ၣ်ညါလီၤ. ပဝဲပှၤစူၢ်က့ၤနာ်က့ၤတၢ်တဖၣ်န့ၣ် ပဘၣ်လီၤဂာ်ဒီးဖီဒ့ၣ်ညါ, ပအိၣ်ဖဲလဲၣ်, တပူၤလဲၣ်, အိၣ်လၢထံဂၤကီၢ်ဂၤ, အိၣ်လၢကီၢ်သၢဘ့ၣ်ဧါ, ကီၢ်ခံဘ့ၣ်ဧါ, အိၣ်လၢကီၢ်ပူၤဧါ, အိၣ်လၢကီၢ်ဒိၣ်ကီၢ်လဲၢ်ဧါ, အိၣ်လၢကီၢ်ဖဲအံၤဧါ, အဃိန့ၣ် ဖဲတၢ်ကဘၣ်ပှၤဘၣ်ဒၣ်ဝဲ, အခဲအံၤပအိၣ်လၢစိၤဆၢကတီၢ်ခဲအံၤလၢ တၢ်မၤလီၤဒီးပှၤ တၢ်အများမျိုးလီၤ. ခဲအံၤပအိၣ်လၢ COVID-19 တၢ်ဆူးတၢ်ဆါ ဟဲလီၤကိးဘၣ်ပှၤ ပအိၣ်ဖဲလဲၣ်ပူၤလဲၣ်န့ၣ် ပဘၣ်ကွၢ်ဆၢၣ်မဲာ်လီၤ. သနာ်က့ဒီး ပဘၣ်အိၣ်ဒီးဖီတ့ၢ်ညါ အတၢ်ပာ်သူၣ်ပာ်သး အတၢ်အိၣ်ဂၢၢ်အိၣ်ကျၢၤ အတၢ်တူၢ်ဘၣ်ခီၣ်ဘၣ် အိၣ်ဒီးတၢ်မူထီဘိ ခါမ့ၢ်ဘၣ်ဒီး ဟဲဖီထီၣ်လီၤ. ပဝဲဒၣ် ပဘၣ်လီၤဂာ်ဒီးဖီတ့ၢ်ညါလီၤ. ပအိၣ်လံအိၣ်ဘိ အဃိန့ၣ် ကဲကဲန့ၣ်ဘၣ်လံ ဖဲပအိၣ်တပူၤလၢ်လၢ်န့ၣ် ပကလီၤဂာ်ဒ်ဖီတ့ၢ်ညါ ပကနီၢ်မူနီၢ်ဆီ ပကဖီထီၣ်လၢကတီၢ်ကတီၢ်ဒၣ်ဝဲ ပသုထါမၢ်ကွံာ်တဂ့ၤ, ပသုတလီၤဘ့ၣ်လီၤဘၢတဂ့ၤ, ဒ်ပမ့ၢ်ခ့ဖိပှၤစူၢ်က့ၤနာ်က့ၤတၢ်အဖီတ့ၢ်ညါအသိးန့ၣ် ဖဲပအိၣ်တပူၤလၢ်လၢ်န့ၣ် ဖီတ့ၢ်ညါဖိ ဖဲအိၣ်တပူၤလၢ်လၢ်န့ၣ် ကဖီထီၣ် အတၢ်ဃံတၢ် ကအိၣ်ဝဲထီဘိ ဒ်လံာ်စီဆှံတဲဝဲအသိးလီၤ. ဖီတ့ၢ်ညါအံၤ တၢ်ဃံတၢ်လၤန့ၣ် ဂ့ၤန့ၢ်ဒံးစီၤၡလိၤမိၤ အကူအသိး အတၢ်ကယီကယဲတက့ၢ်လီၤ. မ်လၢကစၢ်ယွၤ အတၢ်အဲၣ်တၢ်ကွံ တၢ်ဃူတၢ်ဖိး တၢ်စီဆှံတၢ်လ့ပမိၢ်လီၤ ဒီး အတၢ်အံးတၢ်ကွၢ်န့ၣ် ကအိၣ်ဒီးပဝဲဖီတ့ၢ်ညါဖိတဖၣ် ကိးဒံကိးဂၤဒဲး တုၤလၢတၢ်အစိၤကတၢၢ် လၢလၢပှဲၤပှဲၤတက့ၢ်. အၤမ့ၣ်, အၤမ့ၣ်.